နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ The Reporter အတၢ်ကစီၣ်တခါ အဝဲကွဲးလီၤဃာ်ဝဲဒၣ် အတၢ်ကစီၣ်အံၤတခါအံၤန့ၣ် ဖးထီညါနၤ ဘၣ်ဆၣ်သနာ်က့ဒီး ယကတဲဂုာ်တမူတကိးသ့ၣ်တဖၣ်တနီၤလီၤ. ထဲတထီလၢကဲဆိးဘၣ် ယမ့ၢ်တဲဘၣ်ဖုးခဲလၢာ်ဒုးကဘၣ်တနၣ်ရံၣ်ညါ ယဆိကမိၣ်. တၢ်ကစီၣ်တခါန့ၣ်ဒီး The Reporter ကွဲးလီၤဝဲဒၣ်ဖဲတနံၤညါလီၤ ဖဲ 27 11 2025 နီၢ် ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ หวังรัฐบาลทหารพม่าไม่พอใจ ทางการไทยไม่กล้ารับเหยื่อชาวต่างชาติหนีตายจากแหล่งอาชญากรรม DKBA ปล่อยกางเต็นท์นอนริมแม่น้ำเมย အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢ လၢယိၤသုးတကပၤ ယိၤအပဒိၣ်တကပၤန့ၣ်ဒီး ဘၣ်ယိၣ်ဝဲဒၣ်လၢ မ့ၢ်တူၢ်လိာ်ဘၣ်ဖုး scammer လၢကဟဲစံၣ်ဃီၤဝဲဒၣ်လၢယိၤကီၢ်တဘျီညါအံၤန့ၣ် မ့ၢ်တူၢ်လိာ်ဘၣ်ဖုးဝဲန့ၣ်ဒီး ဘၣ်ယိၣ်ဝဲဒၣ်လၢပယီၤသုးပဒိၣ်တဖုအံၤန့ၣ် အသးတမုာ်ဘၣ်. ပှၤသ့ၣ်တဖၣ်န့ၣ်ဒီး ခါခါအံၤန့ၣ် အသုဝဲအိၣ်ဝဲဒၣ်လၢ scammer လၢ DKBA အတၢ်လီၢ် အဃိသတးဒီးန့ၣ်ဒီး ခီဖျိလၢ ယိၤတကပၤန့ၣ် အနာ်ဝဲဒၣ်ပယီၤအဃိန့ၣ်ဒီး တူၢ်လိာ်ပှၤသ့ၣ်တဖၣ်တဘူၣ်ဘၣ်. အဃိ ပှၤ scammer သ့ၣ်တဖၣ်န့ၣ်ဒီး ဘၣ်မံအိၣ်ခိးဝဲဒၣ်တၢ်ဖဲသူမှဲနံၤ လၢမနၤဒီးတနၤညါအံၤကဒီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတနံၤညါ 27 11 2025 အဝဲဒၣ်ယိၤသုးခိၣ်တဂၤမံၤလၢ พลตรี ไมตรี ชูปรีชา အဝဲကဲဝဲဒၣ် กองกำลังนเรศวร အခိၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး ပှၤမၤတၢ်လၢ scammer လၢအမ့ၢ် ပှၤတဘျုးကလုာ်လၢအအိၣ်ဝဲဒၣ်လၢမ့ၢ်လပၣ် လၢကညီကီၢ်တကပၤန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး အိၣ်ဝဲဒၣ်တခီတဝၢ်လီၤအသးဒီး ယိၤသဝီ บ้านห้วยมหาวงศ์ ตำบลมหาวัน อำเภอแม่สอด จังหวัดตาก တဲဝဲတၢ်လီၢ်ဝဲန့ၣ် မ့ၢ်ဝဲဒၣ် DKBA အတၢ်လီၢ် အဃိသတးဒီးန့ၣ်ဒီး ခါခါအံၤခီန့ၣ် တဲဝဲဒၣ်တၢ်လီၢ်အဝဲန့ၣ်ဒီး အိၣ်ဝဲဒၣ်လၢ KNLA အတၢ်လဲၤ control ဝဲဒၣ်အဖီလာ် အဃိသတးဒီးန့ၣ်ဒီး KNLA ခီန့ၣ်ဒီး မ့ၢ်ဝဲဒၣ် KNU အတၢ်ကရၢကရိအစုဒုၣ်စုတီၤဖီလာ်တခါ ဒီး KNU မၤန့ၢ်ကွံာ်ဝဲဒၣ်ဖဲအပူၤကွံာ်အံၤန့ၣ်လီၤ. ဒီးအဝဲတဲဝဲဒၣ်ကကါအံၤ တဲဝဲဒၣ် ก่อนหน้านี้ได้มีชาวต่างชาติข้ามมาจากพื้นที่ที่ KNU ควบคุมชั่วคราว 600 คน လၢအပူၤကွံာ်န့ၣ်ဒီး တဲဝဲဒၣ်ပှၤတဘျုးကလုာ် လၢအမၤတၢ်လၢ scammer အလီၢ်န့ၣ်ဒီး အဝဲဒၣ် ဟဲခီဃီၤဝဲဒၣ်လၢယိၤကီၢ် ပကစံးသ့ၣ်မးခါခါအံၤန့ၣ်ဒီး ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ KNU အတၢ် control အဖီလာ်လီၤ. ဟဲစံၣ်ဃီၤဝဲဒၣ်ဖဲန့ၣ်န့ၣ် ကအိၣ်ဝဲဒၣ်ပှၤအဂၤ 600 ဃၣ်ဃၣ်တဲဝဲဒၣ် ဒီးပှၤသ့ၣ်တဖၣ်န့ၣ် အါတၢ်တၢ်တက့ၢ်န့ၣ် မ့ၢ်ဒၣ် ပှၤတရူးဖိလီၤ. ဒီးဖဲန့ၣ်အခါန့ၣ်ဒီး တဲဝဲဒၣ်လၢယိၤတကပၤန့ၣ် တူၢ်လိာ်အသုဝဲသ့ၣ်တဖၣ်ကစီဒီ ဝံၤဘျီန့ၣ်ဒီး အဝဲဒၣ်နီၤဖးလီၤဝဲဒၣ်မး မ့ၢ်လၢန့ၣ်တဒူၣ်န့ၣ်ပှဲၤဂၤ န့ၣ်ဒူၣ်ပှဲၤဂၤ န့ၣ်ဒူၣ်ပှဲၤဂၤ ဟဲဝဲဒၣ်လၢထံကီၢ်တဘျုးဘ့ၣ် ခါခါအံၤခီန့ၣ် တဲဝဲဒၣ် ပှၤကဟဲခီဃီၤန့ၣ်ဒီး အိၣ်ဝဲဒၣ်ပှၤနီၣ်ဂံၢ် 300 ဒီး 400 ဂၤညါ အဃိသတးဒီးန့ၣ်ဒီး တဲဝဲဒၣ်လၢ ยังไม่มีการให้ข้ามมา โดยยังอยู่ในการควบคุมของกองกำลังทหารบนฝั่งเมียวดี ခါခါအံၤခီန့ၣ် တဲဝဲဒၣ်လၢ ပှၤသ့ၣ်တဖၣ်န့ၣ်ဒီးလၢယိၤတကပၤန့ၣ် တတူၢ်လိာ်ဝဲဒၣ်လၢကဘၣ်ဟဲခီဃီၤလၢယိၤကီၢ်တကပၤဒံးဘၣ်. အဃိသတးဒီး တဲဝဲဒၣ်ပှၤသ့ၣ်တဖၣ်န့ၣ် အိၣ်ဒံးဒၣ်လၢ KNU အတၢ်အံးထွဲကွၢ်ထွဲ ပှၤစိာ်တၢ်စုကဝဲၤသ့ၣ်တဖၣ် အဖီလာ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးတၢ်ကစီၣ်ဖဲ အဝဲဒၣ် မူကီၢ် ယတဲဂုာ်တမူတကိးသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် လၢယိၤသုးန့ၣ် အသုဝဲသ့ၣ်တဖၣ်အိၣ်ဒီးအတၢ်ဘၣ်ယိၣ်ကကါအံၤနၤဧၢ တဲဝဲဒၣ်လၢ ข้อกังวลของไทย န့ၣ် တိခိၣ်တထံၣ်န့ၣ် ယိၤအိၣ်ဒီးတၢ်ဘၣ်ယိၣ်အိၣ်ခံထံၣ် တိခိၣ်တထံၣ်န့ၣ် တဲဝဲဒၣ်လၢဘၣ်ဃးဒီး တၢ်ကတူၢ်လိာ်ပှၤသ့ၣ်တဖၣ်အံၤန့ၣ် လၢယိၤတကပၤနာ်က့ လီၤဂာ်ဘၣ်ယၤလၢတ ready ဃာ်အသးစ့ၢ်ဘၣ်. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်မ့ၢ်ဟဲခီဃီၤဘျီန့ၣ် ကဟဲခီဃီၤတဘျီန့ၣ် အဂၤလၢကထိညါ အဃိသတးဒီးန့ၣ်ဒီး လၢယိၤတကပၤသနာ်က့ ဘၣ်ဒီး အတၢ်တဘၣ်ဂီၢ်ဘၣ်သ့ၣ်သ့ၣ် ကကါန့ၣ်မး အဝဲန့ၣ် တၢ်ဘၣ်ယိၣ်တိခိၣ်တထံၣ် ဒီးတၢ်ဘၣ်ယိၣ်ခံထံၣ်တထံၣ်န့ၣ် တဲဝဲဒၣ် ความสัมพันธ์ระหว่างประเทศ ထံကီၢ်ခံဘ့ၣ်အတၢ်ရ့လိာ်မုာ်လိာ်ကဘၣ်ဒိဘၣ်ထံးဘၣ်ဖုး กลัวรัฐบาลทหารพม่าไม่พอใจ หากรับเหยื่อจาก KNU ซึ่งรัฐบาลพม่าขึ้นบัญชีเป็นกลุ่มก่อการร้าย ခါခါအံၤခီန့ၣ်ဒီး တဲဝဲဒၣ် ပှၤ scammer သ့ၣ်တဖၣ်အံၤန့ၣ် တအိၣ်လၢ DKBA အတၢ် control ဖီလာ်လၢၤဘၣ်, တအိၣ်စ့ၢ်ကီးလၢပယီၤသုးအတၢ် control ဖီလာ်ဘၣ်, အလဲၤအိၣ်က့ၤလၢ KNU အတၢ် control ဖီလာ်, အဃိသတးဒီးန့ၣ် လၢယိၤတကပၤန့ၣ်ဒီး ဘၣ်ယိၣ်ဝဲဒၣ် မ့ၢ်တူၢ်လိာ်ဘၣ်ဖုးပှၤလၢ KNU control ဝဲဒၣ်သ့ၣ်တဖၣ်အံၤန့ၣ် ကကဲထီၣ်ဘၣ်ဖုးတၢ်တံာ်တာ်ဘျးက့ၤဒီးပယီၤပဒိၣ်သ့. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢ KNU န့ၣ်ဒီး မ့ၢ်ဝဲဒၣ်တၢ်ကရၢကရိတဖု လၢပယီၤသုးပဒိၣ်ပာ်ပနီၣ်ဃာ်ဝဲဒၣ် မ့ၢ်ပှၤလၢအတဖိးသဲစးဘၣ်. အဃိသတးဒီးန့ၣ် တူၢ်လိာ်ဝဲဒၣ်တဘူၣ်စ့ၢ်ကီးဘၣ် တဲဝဲဒၣ်ကန့ၣ်ကဒီး တၢ်တခါအံၤတၢ်ကီ အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢယိၤတကပၤသနာ်က့န့ၣ်ဒီး တဲဝဲဒၣ် ကီသူၣ်ကီသးဒိၣ်မး လၢမ့ၢ်တူၢ်လိာ်ဒီး ဘၣ်ယိၣ်ဝဲဒၣ်လၢအတၢ်ရ့လိာ်မုာ်လိာ်ဒီးပယီၤကဟးဂီၤ, မ့ၢ်တတူၢ်လိာ်ဘၣ်ခီန့ၣ်ဒီး ပှၤအါဒံအါဂၤကစံးအၢစံးသီကဒီးအီၤသ့, ဟ့ၣ်တၢ်ဒိပယီၤဟဲတၢၤလီၤကျိဖးဒိၣ်ကျုၤကျုၤကျုၤ မ့ၢ်လီၤဘၣ်ဖုးလၢပှၤသ့ၣ်တဖၣ်အကျါ, ယိၤကဘၣ်တၢ်ဒုၣ်ဒွဲၣ်စံးအၢက့ၤ ခဲကီးပှၤကတဲဒီးန့ၣ်န့ၣ် နတတူၢ်လိာ်နီတဘျီဘၣ်န့ၣ် ပယီၤဟဲခးသံပှၤကညီလံန့ၣ် ကကဲထီၣ်ကဒီးယိၤအတၢ်ကမၣ်တကျိၤကဒီးက့ၤ အဃိသတးဒီးန့ၣ် တဲဝဲဒၣ်ခဲခါခီန့ၣ် လၢယိၤန့ၣ်ဒီး အဝဲအိၣ်ဒီးတၢ်ပကတဲတ့ၢ်မးလၢကီသူၣ်ကီသးလၢတၢ်ဂ့ၢ်တၢ်ကျိၤတခါအံၤအဖီခိၣ်ဒိၣ်မးန့ၣ်လီၤ. တခါဒံး တဲဝဲဒၣ်ခဲခါအံၤခီန့ၣ်ဒီး တၢ်အိၣ်သးလၢလီၢ်ကဝီၤဖဲဖဲန့ၣ်န့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်သးထုးထုးလီၤ. တနံၤညါအံၤန့ၣ် တပျံၤလၢသးသီတနံၤကျၢၤ ထံၣ်လၢအ့ၣ်ကံၤသစးကမဲစီၤကဲဝဲဒၣ်န့ၣ် ဒီးစံးဝဲဒၣ်မ့ၢ်တၢ်ဒုးလၢ ကဲထီၣ်သးတၢ်ဒုးဖးဒိၣ်ညါ လၢတၢ်တနံၤညါအံၤမ့ၢ် သီတနံၤကျၢၤဃၣ်ဃၣ်လီၤ. ပထံၣ်ဘၣ်လၢပယီၤကဘီယူၤသနာ်က့ ဟဲတၢၤလီၤကျိချံပှၤသးအိၣ်က့ၤ အဃိသတးဒီးန့ၣ်ဒီး လၢဟီၣ်ကဝီၤဖဲန့ၣ်န့ၣ် တၢ်ဒုးဒီးကဲထီၣ် ဒီးပှၤသ့ၣ်တဖၣ်န့ၣ်ဒီးအိၣ်ခိးလၢကဟဲခီဃီၤကဒီးဝဲဒၣ်လၢအံၤတကပၤအံၤ ဟဲခီဃီၤတၢ်တသ့ဘၣ်ဒီး ပှၤသ့ၣ်တဖၣ်န့ၣ်ဒီး ဘၣ်သူၣ်ထီၣ်ဝဲဒၣ်အဒဲဖဲထံကျိနံၤန့ၣ် ဒီးပှၤထံၣ်ဝဲဒၣ်လၢတဟါညါအံၤ ဖဲမုၢ်ဟါလီၤခီယီယၤန့ၣ်ဒီး အသုဝဲသ့ၣ်တဖၣ် ပှၤမၤတၢ်လၢ scammer လီၢ်သ့ၣ်တဖၣ်န့ၣ်ဒီး အသုဝဲ သူၣ်ဝံၣ်သးဆၢတၢ်ဂဲၤကလံၣ်ပၣ်ကွံာ်အခီပညီ ผ่อนคลาย ယိၤတဲဝဲဒၣ်မၤလီၤကဆှၣ် အနီၢ်ကစၢ်ဒၣ်ဝဲအသး အခီပညီန့ၣ်ဒီး အသုဝဲတယာ်ဝဲဒၣ်တဘၣ်ယံၤဘၣ် မ့ၢ်ကလဲၤဘၣ်က့ၤဖဲလဲၣ် က့ၤဘၣ်က့ၤဖဲလဲၣ်အဃိသတးဒီးန့ၣ်ဒီး မၤတဘၣ်လၢၤဘၣ် မၤသူၣ်ဖှံမၤသးညီညီသးဖဲထံကျိကၢၢ်ခိၣ် အိၣ်ဝဲဒၣ်ကကန့ၣ်က့ၤ ဝံၤဘျီန့ၣ်ဒီး လၢကီၢ်သူလ့ၤတကပၤ အဝဲ တၢ်ကစီၣ်တခါယမၢ Gemini မၤလီၤဖုၣ်န့ၢ်ယၤ အဝဲမၤလီၤဖုၣ်ကဒါလၢအကတၢၢ်န့ၣ် တဲဝဲဒၣ်ဘၣ်ဃးဒီးတၢ်အီၣ်တၢ်အီတကပၤခီန့ၣ် ခဲခါအံၤခီန့ၣ်ဒီး လၢ KNU အံးထွဲကွၢ်ထွဲဝဲဒၣ်ပှၤလၢအိၣ်ဝဲဒၣ်လၢထံကျိနံၤသ့ၣ်တဖၣ် လၢတၢ်အီၣ်တနံၤခံဘျီန့ၣ်လီၤ. ကဲထီၣ်ကဒီးကီၢ်သူလ့ၤအတၢ်ဝံတၢ်ယိးကဒီးတခါဒီးက့ၤ အဃိန့ၣ်ဒီး မၤတဘၣ်လၢၤဘၣ် မ့ၢ်ကလဲၤကတၢၢ်က့ၤသးကလဲၣ် တဲတဘၣ်ဘၣ်. လၢအပူၤကွံာ်န့ၣ်ဒီး ပထံၣ်ဘၣ်လၢ DKBA ဘၣ်လုၢ်အီၣ်ဖးထီဝဲဒၣ်တဘျီလံ, BGF ဘၣ်လုၢ်အီၣ်ဖးထီဝဲဒၣ်တဘျီလံ, တဘျီညါဘျါဒီးလၢ KNU ဘၣ်လုၢ်အီၣ်ကဒီး တၢ်ကွၢ်ကးလၢကၠီတၢ်တခါအံၤ အဝဲန့ၣ်ဒီး ပကဘၣ်အိၣ်ခိးကွၢ်က့ၤ မ့ၢ်ကလဲၤက့ၤသးကလဲၣ်ဒုးပတဲတသ့ဘၣ်. ယိၤမ့ၢ်တတူၢ်လိာ်ဘၣ်တမံၤဒံးဒုး ဘၣ်ဒိဘၣ်ထံးလၢ ပကီၢ်သူလ့ၤတကပၤဖးန့ၣ်လီၤ. အဝဲန့ၣ်ဒီးတဲဂုာ်ညီတံၤသကိးလၢအဖုၣ်ဖုၣ်လီၤ. အနီၢ်ကီၢ်န့ၣ် ဘၣ်ဃးဒီးပှၤ တရူးသရၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အတၢ်ပာ်ဖျါအိၣ်ဒံးဖးထီညါ ဘၣ်ဃးလၢဟ့ၣ်ကူၣ်ဟ့ၣ်ဖးဒၣ်လၢယိၤပဒိၣ်န့ၣ် ကဘၣ်မၤကလဲၣ် ကဘၣ်စးထီၣ်ဃဲၣ်ဃီၣ်ထီၣ်သးလၢ နကဘၣ်တူၢ်လိာ်ပှၤသ့ၣ်တဖၣ်သ့လံ ဘၣ်မနုၤအဃိသတးလဲၣ် အကဟဲနုာ်ဃီၤအဂၤလၢအကလးညါဒံး နတလိၣ်ကိၢ်ဘၣ်. Scammer အတၢ်လီၢ်န့ၣ် တမ့ၢ်အိၣ်ဖဲ မ့ၢ်လၢပၢ်အိၣ် မ့ၢ်အိၣ်ဖဲ KK Park တတီၤဘၣ် အိၣ်ဒံးဒီဒူၣ်ဒံးတဲဝဲဒၣ် အဃိသတးဒီး ပှၤသ့ၣ်တဖၣ်မ့ၢ်ဟဲခွ့ကီးန့ၣ် လၢအကလးညါကိၢ်တဂ့ၤ အိၣ်ဒီဒူၣ်ဒံး. အဃိသတးဒီးန့ၣ် လၢယိၤတကပၤန့ၣ် ကဘၣ်ဃဲၣ်ဃီၣ်ထီၣ်အသးလံ ကဘၣ်မၤကလဲၣ် ကဘၣ်တူၢ်လိာ်ကလဲၣ် လၢပှၤ ကၠိသရၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး အဝဲဟ့ၣ်ကူၣ်ဟ့ၣ်ဖးဝဲဒၣ် ပဒိၣ်ပပှၢ် လၢယိၤတကပၤမး လၢတၢ်ဂ့ၢ်တခါန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.